ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ် ယၤဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်လါ January 29 သီ 2026 ဒီးတနံၤညါဒ်ပတတဲတၢ်ဂ့ၢ်နီတမံၤဘၣ် လၢပူၤကွံာ်ယတဲတဘျီလံ ကီၢ်ခိၣ်စီၤဘးအူကၠံဒီး မၤတၢ်မၤသံဝဲလဲၣ်, ဒီးလၢယတၢ်ဖးဘၣ်အလံာ်ဒီး ယဃုသ့ၣ်ညါပှၤသူၣ်ကံၢ်သးပှၢ်လၢပျၢၤသ့ၣ်တဖၣ် လၢအိၣ်မူဘၣ်ဒ်လၢကၠိဆၢကတီၢ်ဟဲထီၣ်လၢထံထၢၣ်စံးဝဲလၢနကပာ်တဲဘၣ်ယၤ, တၢ်ကူၣ်န့ၣ်ဒီးပှၤတဲလၢပှၤတဂၤ နာ်က့ဒီးတၢ်ရဲၣ်တၢ်ကျဲၤန့ၣ်မ့ၢ်ဒၣ်ပှၤအိၣ်လၢခီၣ်ထံးဒီးဖံးသကိးမၤသကိးတၢ်သ့ၣ်တဖၣ်န့ၣ်လီၤ. ခီဖျိလၢအဝဲသူၣ်ထီၣ်က့ၤကီၢ်သူလ့ၤပဒိၣ်ပပှၢ်အဃိန့ၣ်ဒီး ပှၤသးဆါအီၤန့ၣ်လီၤ. ဒီးဘၣ်တၢ်မၤသံအီၤန့ၣ်လီၤ. အဃိဒီးတနံၤညါဟီန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်န့ၣ် အဝဲဒၣ် ယနာ်ဘၣ်လၢအဝဲဒၣ် ပသရၣ်ဖးဒိၣ်တဂၤ အဝဲဒၣ်မ့ၢ်ပှၤလၢအဲၣ်ဝဲဒၣ်ကီၢ်သူလ့ၤဒီးထံသဘျ့ကီၢ်သဘျ့လီၤ. အဝဲဒၣ်ဒ်ဟးထီၣ်ကွံာ်ဝဲဒၣ်လၢ ကီၢ်သူလ့ၤပူၤလံ, နာ်က့ဒီးသးလၢအအဲၣ်ကီၢ်သူလ့ၤ သးလၢအဲၣ်ဒိးထံၣ်ဘၣ်ကီၢ်သူလ့ၤဒီး အိၣ်ပှဲၤပှဲၤန့ၣ်လီၤ. ဒီးအဝဲလၢအတၢ်ကတိၤအကျါန့ၣ် ပာ်ဃုာ်စ့ၢ်ကီးဒီးတၢ်ဂ့ၢ်လၢယတဲအီၤပူၤကွံာ် ပှၤတနီၤနီၤန့ၣ် ဟဲဆှိၣ်ယၤ ဟဲထုယၤ ဟဲတဲယၤလၢယၤတဲကျီ နာ်က့ဒီးယကွၢ်ဒီးပှၤတဂၤတဲတၢ်ခါန့ၣ် က့ၤဘၣ်ထွဲဝဲဒီးတၢ်လၢယတဲတ့ၢ်ဒီးယနၢ်ဟူတ့ၢ်ဝဲဒၣ်တၢ်ကစီၣ်လၢ ဟဲဝဲဒၣ်လိၤလိၤလၢထံထၢၣ်စံးဝဲ ပှၤသးပှၢ်လၢအပိာ်ဝဲဒၣ် ဘၣ်အူကၠံအခံ လၢ နၢ်ဟူဘၣ်အပၢ်န့ၣ်ပိာ်လီၤခံဒီး ဘၣ်အူကၠံဒီးအပၢ်န့ၣ် အဝဲတဲဘၣ်က့ၤအီၤန့ၣ် လီၤတံၢ်လီၤဆဲး, ဒီးတၢ်ဂ့ၢ်သ့ၣ်မးတၢ်တကွဲးအီၤလၢလံာ်ပူၤလဲၢ်ပူၤဘၣ်, ခီဖျိလၢတၢ်မ့ၢ်ကွဲးအီၤန့ၣ် ကကဲထီၣ်တၢ်အ့ၣ်လိာ်ဆိးက့အဃိန့ၣ်ဒီးတၢ်တကွဲးအီၤဘၣ်, ဒီးယဲယနီၢ်ကစၢ်ဒၣ်ယၤလၢယပာ်ဖျါထီၣ်က့ၤယဲဒၣ်, ဒီး အဲၣ်ဒိးတဲဒ်န့ၣ်လီၤ. တချုးဒ်လၢပလဲၤလၢတၢ်ကနၣ်သကိးဝဲမးန့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ် ကဆ့ဆူကီၢ်သူလ့ၤ Direction Reconciliation Center ကဒီးအသးတဘျီအံၤန့ၣ်လီၤ. အဃိဒီးခဲကဲဒီးပကနုာ်လီၤကနၣ်သကိး ဝဲဒၣ်ပမ့ၢ်ဒၣ်ပှၤကူၣ်ဘၣ်ကူၣ်သ့ဖးဒိၣ်တဂၤ ပှၤလၢအီၣ်မ့ၤမီၢ်လၢပမဲာ်ညါလံ အဃိဒီးပကနုာ်လီၤသကိးန့ၣ်လီၤ. ကနၣ်သကိးန့ၣ်လီၤ. တၢ်ဘျုး နံၤလၢအဂ့ၤ နၤလၢအဂ့ၤ ယပှၤကလုာ်ဒီးကီၢ်သူလ့ၤလၢယအဲၣ်, တနံၤညါအံၤ အဲၣ်ဒိးကတိၤဒီးစဲးဘၣ်နီၤ, အါဘၣ်, တဲဒၣ် ဒိၣ်ဒိၣ်ဆံးဆံးလီၤနီၤ, ကွၢ်မုာ်ဒီးကွၢ်, ကွၢ်မုာ် ကွၢ်မ့ၢ်တမုာ်ဒီးကွၢ်တဂ့ၤနီၤ, တမ့ၢ်လၢပှၤမၢယၤဘၣ် တမ့ၢ်လၢပှၤငါယၤဘၣ်, ယအဲၣ်ဒိးတဲလၢယကစၢ်ဒၣ်ဝဲမး, ယတၢ်ပဲာ်ထံနီၤဖး ဘၣ်ဃးဒီးအပူၤကွံာ်လၢ သုးခိၣ်ကျၢၢ်နဒါ တဲဘၣ်ဃးဒီးတၢ်သဘျ့မး ပှၤအါဂၤ ယဆိကမိၣ်ပှၤအါဂၤတနၢ်ပၢၢ်ဘၣ် တၢ်ခီပညီလၢတၢ်သဘျ့န့ၣ်, တခါန့ၣ် တၢ်တဘၣ်ဃးဒီးပကီၢ်န့ၣ် တၢ်သဘျ့ဘၣ်မး, လၢယတၢ်ဆိကမိၣ်မး, လၢယသးပူၤမး, အဂ့ၤတမံၤလီၤ အတဲဒၣ်န့ၣ် မ့ၢ်လၢ တၢ်တခါအံၤပသ့ၣ်ညါ ပှၤတဘျုးဂၤညါ ပသ့ၣ်ညါအတၢ်ပာ်သူၣ်ပာ်သးမး, လၢညါ တချုးလၢအဝဲတဲဘၣ်န့ၣ် ဘၣ်ဃးဒီးတၢ်သဘျ့န့ၣ် ပဆိကမိၣ်ပှၤတဂၤဂၤ ပှၤတနီၤနီၤမး တၢ်သူၣ်ပာ်သးန့ၣ် လၢကဆီၣ်ထွဲက့ၤပှၤကလုာ်လီၤ. စးထီၣ်လၢ အလီၢ်ခံ သုးခိၣ်ကျၢၢ်နဒါ အတဲဘၣ်ဃးတၢ်သဘျ့မး, ပထံၣ်ဘၣ်ပှၤအါဂၤ အသး တၢ်ပာ်သူၣ်ပာ်သးလၢပပှၤကလုာ်အဂီၢ်န့ၣ် ထံၣ်တဘျီဃီလီၤ. အအဲၣ်ပှၤကလုာ် အတအဲၣ်ပှၤကလုာ်န့ၣ် မ့ၢ်တၢ်ဂ့ၤတမံၤလၢ ပဂီၢ်မး, ပပှၤကလုာ်န့ၣ် ပကဲထီၣ်ပှၤဟီၣ်ခိၣ်ဖိဒီး ဒ်အံၤလီၤ. ပှၤအၢအိၣ် ပှၤအဂ့ၤအိၣ် ပှၤကီၢ်ချၢဒီဘ့ၣ်လီၤ. လၢပျၢၤလၢလံာ်စီဆှံအစိၤလံ, အနံၣ်လၢကထိလံ, ပုၢ်ဒီးဝဲၢ်မၤသံလိာ်သး, ပှၤတကလုာ်ဃီ ဒုးလိာ်သး, မၤသံမၤဝီလိာ်သးန့ၣ် တမ့ၢ်တၢ်အသီဘၣ်. မၤထီဒါလီၤက့ၤသး ညၣ်အီၣ်ညၣ် ဒ့ၣ်အီၣ်ဒ့ၣ်န့ၣ်, ဒ်သိးယတၢ်အိၣ်မူန့ၣ်, ယဲယပှၤကလုာ်, ယဝဲၢ်နီၢ်နီၢ်န့ၣ်, အကဲ မီၤစိရိၤအဝဲဃံအသုးဖိဒီးအသုးဒီး, ဖဲန့ၣ်အခါယကဲကီၢ်မိၢ်ပှၢ်န့ၣ်, ယအိၣ်လၢပှၢ်ပူၤန့ၣ်, ပုၢ်ဒီးဝဲၢ်ဒုးလိာ်သး တခါန့ၣ်တမ့ၢ်တၢ်သီဘၣ်လၢယဂီၢ်, အိၣ်ကိးကလုာ်ဒဲးလီၤ ဟီၣ်ခိၣ်ချၢဒီဘ့ၣ်လီၤ, တဘၣ်သးဆံးဘၣ်, တခါန့ၣ်, ပှၤဂ့ၤမ့ၢ်အိၣ် ပှၤအၢအိၣ်, ခါန့ၣ် သိသူဒီးသိဝါန့ၣ် အိၣ်ဟီၣ်ခိၣ်ချၢဒီဘ့ၣ်လီၤ. လံာ်စီဆှံပူၤန့ၣ် အဂ့ၢ်အိၣ်လီၤ. တခါန့ၣ် ပှၤကလုာ်နာ်က့ ဒ်န့ၣ်လီၤ. ပှၤလၢအဲၣ်ပှၤကလုာ် အိၣ်အါ အိၣ်ဒီဒူၣ်, ပှၤလၢအအဲၣ်မီၤစိရိၤအိၣ်ဒီဒူၣ်, တခါန့ၣ် မၤဃီနၤ ဆဲးထူတခီ, ဒ်သိးယတဲ ခရံာ်ဒံခါယူၤ, တခါန့ၣ် မၤတသ့ဘၣ်, ဘၣ်အိၣ်မူဒံးလီၤ. မုၢ်တနံၤ အကတၢၢ်တနံၤဒီး ပကထံၣ်မး, မတၤတဂၤလၢ တဲလၢ ကစၢ်ယွၤအဆိၣ်ဂ့ၤဒီး ပှၤတဖုလၢ အမၤတၢ်ဒဲးဘးန့ၣ် ကသ့ၣ်ညါမး, မုၢ်နံၤကတၢၢ်န့ၣ် ကသ့ၣ်ညါဝဲ. ဒီးအဲၣ်ဒိးကတိၤတၢ်တစဲးဘၣ်ဃးဒီး သးဒ့ၣ်, ဖိသးဒ့ၣ်, အူသးဒ့ၣ်, ဆိကမိၣ်ပှၤတနီၤကသ့ၣ်ညါမး, သးဒ့ၣ်န့ၣ်မတၤလဲၣ်, Oliver Orlando Oswald အပၢ်, ပှၤတဂၤလၢကူၣ်သ့က့ၤ ပကီၢ်ခိၣ်စီၤဘးအူကၠံန့ၣ် ပှၤတဂၤအံၤလီၤ. တုၤလီၤလၢအဖိအလံၤစိၤလီၤ. ပှၤတဒူၣ်အံၤ အသးက့ၣ်အသးအၢလၢပပှၤကလုာ်အဂီၢ်, အဲၣ်ဒိးမၤလီၤမၢ်ကွံာ်ပကီၢ်သူလ့ၤ, အဲၣ်ဒိးမၤလီၤမၢ်ကွံာ်ပပှၤကလုာ်ဒီကလုာ်လီၤ. န့ၣ် လီၤတံၢ်လီၤ. ဒ်သိးဒီး Oswald တဲယၤန့ၣ်လီၤ. အသံကွၢ်ယၤန့ၣ်လီၤ. တၢ်ဒဲးဘး, အဝဲဒၣ်န့ၣ် တနာ်တၢ်ဒဲးဘးဘၣ်မး, အနာ်လၢကျိၣ်စ့တမံၤလီၤ. ပှၤတဒူၣ်န့ၣ် အအဲၣ်ကျိၣ်စ့, အတအဲၣ်ပှၤကလုာ်အသးသမူဘၣ်. အအဲၣ်တၢ်မၤသံမၤဝီ, တၢ်ဃူတၢ်ဖိး တၢ်မုာ်တၢ်ခုၣ်န့ၣ် တအဲၣ်ဝဲဘၣ်. ပှၤတဖုလၢထီဒါက့ၤအဝဲသ့ၣ်, ပှၤတဖုလၢအဲၣ်ဒိးတၢ်မုာ်တၢ်ခုၣ် တၢ်ဃူတၢ်ဖိးန့ၣ် အဝဲသ့ၣ်မၤသံဝဲလီၤ. တပာ်ဝဲနီတဂၤဘၣ်. နကွၢ်အဒိ ပသရၣ်ဒိၣ်လွဲဖီန့ၣ်မး, မတၤမၤသံလီၤ. ပှၤတဒူၣ်အံၤလီၤ. တဘၣ်သံကွၢ်ဘၣ်. ပှၤသ့ၣ်ညါဒီဒူၣ်, ပှၤတဲတဘူၣ်ဘၣ်. ပှၤမ့ၢ်တဲန့ၣ် လီၤမၢ်လီၤ. အိၣ်မူတယံာ်ဘၣ်. ဒ်သိးယတဲယမိၢ်အိၣ်လၢယကီၢ်န့ၣ် ဆိကမိၣ်ယတအိၣ်မူလၢၤဘၣ်. လီၤတံၢ်လီၤ. ပှၤဟ့ၣ်ပလီၢ်ယၤဒီး လၢယဂီၢ်ဒီး ယတပျံၤတၢ်သံဘၣ်. ယမ့ၢ်ဘၣ်သံလၢယပှၤကလုာ်အဂီၢ်ဒီး ယသံမုာ်မုာ်လီၤ. သးလၢအဲၣ်ပှၤကလုာ်, သးတဖျၢၣ်အံၤ ယကဟ့ၣ်လီၤလၢယပှၤကလုာ်အဂီၢ်, တဘၣ်နီတမံၤဘၣ်. ယတလီၤကီဘၣ်. ယမ့ၢ်သံဘၣ်လၢယပှၤကလုာ်အဂီၢ်ဒီး ယသးမံလီၤ. ဘၣ်မနုၤအဃိလဲၣ် ပှၤတဒူၣ်နကွၢ် Oliver အဖိခွါ မုၢ်က့ၣ် အပိာ်လီၤခံဒီး အဘိးတံၢ်ဆွံမံၤ လၢပယီၤသုးန့ၣ် ထီလီၤယ့ အခိၣ်န့ၣ်မး ကၠီသ့ အသ့ၣ်ညါ ယသကိးလၢမၤသကိးဒီး အဝဲသ့ၣ်လၢညါန့ၣ် တဲဝဲယၤဒီး အသ့ၣ်ညါဝဲ, အထံၣ်လိာ်သးတလါ တနံၣ်တဘျီ တနံၣ်တဘျီခံဘျီဧါ, လၢကီးမရံန့ၣ် ကၣ်စနဘူရံန့ၣ် အထံၣ်သးထီဘိလီၤ. မုၢ်က့ၣ်န့ၣ် ဟံးန့ၢ်မူဒါလၢပယီၤတပၤ, ဖိလ့ ဟံးန့ၢ်မူဒါလၢ ယိၤကီၢ်တပၤ, Oswald Orlando န့ၣ် ပှၤခံဂၤအံၤအရ့ဒိၣ်, ဘၣ်မနုၤအဃိလဲၣ်, ပှၤအါဂၤတသ့ၣ်ညါလၢအဒီပုၢ်ဝဲၢ်ဒီး Oliver ဘၣ်မး, ပှၤအါဂၤတသ့ၣ်ညါဘၣ်. အဝဲသ့ၣ်တဒုးသ့ၣ်ညါဘၣ်. ပှၤမ့ၢ်သ့ၣ်ညါတၢ်မ့ၢ်တၢ်တီန့ၣ် အသ့ၣ် ရှင်းဝံၤတဘျီဃီလီၤ. အသ့ၣ်ကိာ်ပူၤအီၤန့ၣ်လၢ တၢ်ဘူၣ်တၢ်ဘါအဲၣ်ကစၢ်ယွၤလီၤ. ဒ်သိးပယီၤတဲဝဲ ပါးစပ်က ဘုရား ဘုရား အလက်က ကယား ကယား န့ၣ် ပှၤတဒူၣ်အံၤလီၤ. ဒ်သိးအပၢ်န့ၣ်လီၤ. သးဒ့ၣ်န့ၣ် အသးအၢက့ၤပှၤတဒူၣ်အံၤ အဲၣ်ဒိးမၤလီၤမၢ်ကွံာ် ပပှၤကလုာ်န့ၣ်မး ဒ်သိး Orlando သ့ၣ် အစိအတဲယၤန့ၣ် မုၢ်တနံၤပကထံၣ် ပပှၤကလုာ်လၢ museum မး ပြတိုက် พิพิธภัณฑ์ န့ၣ် အသ့ၣ် အတၢ်ကျဲတၢ်န့ၣ် ဖးယံာ်လံ, အနံၣ် 30 40 လံ, တမ့ၢ်ခဲအံၤဘၣ်. ပှၤမနုၤ အိၣ်တဖိးဃီဒီးပှၤလီၤ, ယဲယအိၣ်တဖိးဃီဒီးအဝဲသ့ၣ်လီၤ. သ့ၣ်ညါ အပူၤကွံာ်န့ၣ် အပူၤကွံာ်တနွံခံနွံန့ၣ် အသ့ၣ်ဂုာ်ကျဲးစၢး ဆၢသိးရယၤမး, မ့ၢ်က့ ယတဲဒီးကတိၤဒီးပှၤတဒူၣ်ဘၣ်, လၢယဂီၢ်ဒီး တမ့ၢ်တၢ်နီတမံၤပှၤတဒူၣ်အံၤ ပှၤလၢဟ့ၣ်ပလီၢ်ယၤန့ၣ် သ့ၣ်ညါ, ယတအဲၣ်ဒိးတဲအမံၤဘၣ်. ပှၤတဂၤနာ်က့တတဲယၤအမံၤဘၣ်. Facebook တတဲယၤအမံၤနီၢ်ကီၢ်ဘၣ်မး, အမံၤနီၢ်ကီၢ်န့ၣ် တတဲဖျါဝဲဘၣ်. န့ၣ်တၢ်မ့ၢ်တၢ်တီ တၢ်ဒဲးဘးန့ၣ် စးထီၣ်လၢတနံၤညါအံၤ တၢ်ဒဲးဘးန့ၣ် ကိးအဝဲသ့ၣ်မး, ဆိကမိၣ်တၢ်ဒဲးဘးန့ၣ် ကဟဲလၢအဝဲသ့ၣ်လီၤ. Oswald, Orlando, ဒီးဖိဒိၣ်စၢ်လံၤ, မ့ၢ်က့ၢ်ဖိလ့, ပှၤခံဂၤအံၤ အကိးသ့လီၤ. အဝဲသ့ၣ်တၢ်ကူၣ်န့ၣ် ကအဲၣ်ဒိးပၢက့ၤ ပကီၢ်သူလ့ၤမး, ကအဲၣ်ဒိးမၤလီၤမၢ်ကွံာ်ပကီၢ်သူလ့ၤအမံၤ, အဝဲသ့ၣ် ပကီၢ် အဝဲသ့ၣ် ဒ်သိး network တၢ်ကူၣ်ဖးယံာ်လံ network န့ၣ် ဘၣ်ဃးမ့ၢ်လဲၣ်န့ၣ် အဝဲသ့ၣ် ဖိလ့မ့ၢ်က့ၢ် Oliver မး တဒူၣ်ဃီတထူဃီ အဆွေမျိုးတပူၤဃီ တပူၤဃီဒီး မူတူန့ၣ်လီၤ. ကၠီမူတူ မူတူစ့ဖိန့ၣ် နီၢ်စ့ဖိ ကဲမ့ၢ်အီၤလဲၣ်အမါန့ၣ်မး အမါဖိသၣ်န့ၣ် Roger Key, ကွဲၤထူဝ့, အဝဲသ့ၣ်မၤသကိးပူၤဃီန့ၣ် ခဲအံၤစ့ၢ်နီၤ ဆိကမိၣ် အခံကကိးလံမး စးထီၣ်လၢ သုးခိၣ်ကျၢၢ်နၢၤဒါ တဲဘၣ်ဘၣ်ဃးဒီးတၢ်သဘျ့န့ၣ် ခဲအံၤဆိကမိၣ်ဒီး အဝဲသ့ၣ် ပကတဲလၢ ညၣ်အီၣ်ညၣ်လီၤခဲအံၤ ပှၤကညီကဒုးကွၢ်ညီလီၤ မၤတခီနၤ မၤတခီ ဆိကမိၣ်ကလဲၤဒံးဖးထီဒံးမး တၢ်ဂ့ၢ်တခါအံၤ တၢ်ဃူတၢ်ဖိး ပှၤကညီတၢ်ဃူတၢ်ဖိးတဘၣ် မ့ၢ်လၢအဝဲသ့ၣ်ပှၤတဒူၣ်အံၤ အဘါက့ၤဝီဃံမး အပာ်လၢ ပာ်ဝီဃံလၢအကစၢ်န့ၣ် ခဲအံၤပှၤသ့ၣ်ညါ ပှၤသ့ၣ်ညါကီတၢ်ခဲအံၤ ပှၤကမျၢၢ်သ့ၣ်ညါလံ ပှၤကမျၢၢ် တဒ်သိးလၢညါလၢၤဘၣ် တဒ်သိးလၢ အနွံ 40 50 အပူၤကွံာ်ဘၣ် social media ချ့ဘၣ် မုၢ်တနံၤ တဒ်သိးလၢ ပဖိသၣ်ခါလၢညါဘၣ် တၢ်မ့ၢ်တၢ်တီန့ၣ် ဟဲဖျါထီၣ်လံမး တခါန့ၣ် ပှၤတဒူၣ်အံၤ ဆိကမိၣ် တပူၤဘၣ်လဲၣ် ပှၤကမျၢၢ်သ့ၣ်ညါလံမး တၢ်မ့ၢ်တၢ်တီမး တၢ်ခဲလၢာ်န့ၣ် အိၣ်လၢကမျၢၢ်စုပူၤလီၤ. မုၢ်တနံၤလၢကမျၢၢ်တတူၢ်လိာ်သုလၢၤဘၣ်န့ၣ်မး ဆိကမိၣ်အိၣ်တယံာ်လၢၤဘၣ်. ဟီၣ်ခိၣ်ချၢဒီဘ့ၣ်လီၤ. ပှၤလၢအစိကမီၤဒိၣ်ဒိၣ်န့ၣ် န့ၣ်တၢ်ဒိတၢ်တဲာ်တဘျုးဂၤလံ. နကွၢ် Iraq အိၣ်ခူသူၣ်တန့ၢ် တဘၢဒီး သံလၢ ပှၤကလုာ်အစုပူၤန့ၣ် Libya, Gaddafi နကွၢ်သံဝဲဒၣ်သံဝဲဒၣ် ဒ်သိးအထူၣ်အထီဒီး ပှၤကမျၢၢ်တီၢ်သံ တီၢ်သံဝဲတမ့ၢ်မၤသံယဘၣ် တီၢ်သံ အဟံးန့ၢ်သ့ၣ်ကူၣ်လီၤဝဲကျိလီၤ တီၢ်သံဝဲဒၣ် တဘျီန့ၣ် အါသ့ၣ်အစိကမီၤမး နကွၢ် Syria, Assad မုၢ်တနံၤအိၣ်တၢ်လီၢ်ဘၣ် ဘၣ်ဃဲဒၣ် ကမျၢၢ် တတူၢ်လိာ်ဒီး ဒ်သိး KNU ခဲအံၤလီၤ. အပာ်ဒိၣ်အသးမး ဆိကမိၣ်လၢ အတၢ်စိကမီၤအိၣ်န့ၣ် ကွၢ်ဃီ အိၣ်ခိးတခီ မုၢ်နံၤကတၢၢ်တနံၤန့ၣ် သုကသ့ၣ်ညါမး. ယအဲၣ်ဒိးတဲတၢ်တမံၤဘၣ်ဃးဒီးတၢ်သဘျ့ ဘၣ်ဃးလၢသုးခိၣ်နဒါ တဲဝဲန့ၣ် ပှၤအါဂၤတနၢ်ပၢၢ်ဘၣ်တၢ်သဘျ့, တၢ်သဘျ့န့ၣ် အခီပညီဒ်လဲၣ်. ဒ်သိး ဖဲယအိၣ်ဖဲလၢကီၢ်လၤကီၢ် ဒ်သိးယဖိခွါန့ၣ်လီၤ. အမၤလၢတၢ်ဖျိ တၢ်ဖံးတၢ်မၤအိၣ်န့ၣ် အဝဲဒၣ်တအိၣ်ဒီးပှၤလၢၤဘၣ်, တအိၣ်ဒီးအမိၢ်အပၢ်လၢၤဘၣ်. အါသ့ၣ်သးလီအတၢ်သဘျ့ အဲၣ်ဒိးအိၣ်ဒၣ်ဝဲ တအိၣ်လၢမိၢ်ပၢ်အတၢ်သိၣ်တၢ်သီပူၤလၢၤဘၣ်. အဲၣ်ဒိးမၤ မၤဒ်လဲၣ်အါသ့ၣ်ကမၤ, အိၣ်ဒ်လဲၣ်အါသ့ၣ်အိၣ်မး. တခါန့ၣ် ပတဲလၢတၢ်သဘျ့ အဃုအမၤအီၤဒၣ်ဝဲ အတလိၣ်မိၢ်ပၢ်လၢၤဘၣ်. ဒ်သိးသုးခိၣ်ကျၢၢ်နဒါတဲလီၤ, အခွဲးထွဲသးလၢ ပယီၤတၢ်ပၢဖီလာ်မး, တအဲၣ်ဒိး ပယီၤ ဝါဃံ ကဲကစၢ်လၢၤဘၣ်. အဃိန့ၣ်ခွဲးထွဲသး, တဲန့ၣ်တခါန့ၣ် တၢ်သဘျ့လီၤ. ပှၤအါဂၤတနၢ်ပၢၢ်ဘၣ်. ပတအိၣ်လၢ ပယီၤအဖီလာ်လၢၤဘၣ်. ပဟးထီၣ်လၢပယီၤအတၢ်သိၣ်တၢ်သီဖီလာ်န့ၣ် ပတဲလၢတၢ်သဘျ့, ပအဲၣ်ဒိးဘၣ်တၢ်သဘျ့. ပှၤအါဂၤတနၢ်ပၢၢ်ဘၣ်မး, ဆိကမိၣ်လၢပကိးတၢ်သဘျ့တမ့ၢ်ဘၣ်တခါန့ၣ် အခီ အသီသီမး, တခါန့ၣ်အရ့ဒိၣ်မး, ခဲကိး ဟီၣ်ခိၣ်ချၢဒီဘ့ၣ်ညါသ့ၣ်ညါလံဒီး, တခါန့ၣ် သုးခိၣ်ကျၢၢ်နဒါမၤနၢ်အဂ့ၤကတၢၢ်လီၤ. အတၢ်ခီၣ်ထံးပတီၢ်န့ၣ်, ဘၣ်ဆၣ်သနာ်က့ခဲအံၤ တၢ်ကီတၢ်ခဲ အိၣ်လၢ KNU တပၤဒီး အဲၣ်ဒိးမၤလီၤပှီၢ်, အဲၣ်ဒိးဒုးဝဲ, ယကနၣ်တၢ်ကစီၣ်မး, ဆိကမိၣ် သ့ၣ်ညါဘၣ်နၤ, ကလဲၤဒံးဖးထီဒံးတဂ့ၤခါအံၤ, ဆိကမိၣ် မ့ၢ်ပဃ့ထုကဖၣ်, ဘါထုကဖၣ်လၢ ပသုးခိၣ်ကျၢၢ်နဒါ KTLA ဒီးသုးမုၢ်သုးဖိန့ၣ်မး, ပှၤလၢအဲၣ် KTLA သုးခိၣ်နဒါဒီး ဃ့ဘါထုကဖၣ်လၢအဝဲသ့ၣ် ကွၢ်လၢသုသးလီၤ. ဟ့ၣ်တၢ်ဂံၢ်တၢ်ဘါလၢအဝဲသ့ၣ်, သုသ့ၣ်ညါလီၤ. ပှၤဂ့ၤပှၤအၢ, ပှၤတဖုလၢ ပှၤတဖုဖဲလဲၣ်အဂ့ၤ, ပှၤတဖုဖဲလဲၣ်, ပှၤတဒူၣ်တဖုဖဲလဲၣ် အသးအၢလၢ ပပှၤကလုာ်မး, သုသ့ၣ်ညါလီၤ. သုပဲာ်ထံနီၤဖးလၢ ဆိကမိၣ်လၢသုသ့ၣ်ညါလံမး ခဲအံၤ လီၤတံၢ်လံမး. ပှၤတဒူၣ်လၢ အအဲၣ်ပှၤကလုာ်, ဒီးပှၤတဒူၣ်လၢ အအဲၣ် ပဒုၣ်ပဒါမီၤစိရိၤ, သုသ့ၣ်ညါလီၤ. ယဲဒုးတဲတီတီလီၤ. ယအဲၣ်ပှၤကလုာ် ဒ်သိးယဝဲၢ်န့ၣ် ယဝဲၢ်နီၢ်နီၢ်န့ၣ် အအဲၣ် ပယီၤဝါဃ့မီၤစိရိၤအဃိန့ၣ် လၢယဂီၢ်တမ့ၢ်တၢ်သီဘၣ်. ခဲအံၤမၤဟီနၤ သုဖီၣ်ကျိဒီး သုမ့ၢ်တခး ပှၤကခးသုလီၤ. ယတဲယဝဲၢ်န့ၣ် လၢအအိၣ်မူဒံးခါန့ၣ် ဒ်သိးယကွဲးန့ၢ်အလံာ်ပရၢန့ၣ် ဆှၢလီၤဒီးယမိၢ်န့ၣ် တၢ်ဒုးပျီဒုး နမၤနမူဒါ, ယဲယမၤယမူဒါလီၤ. တၢ်ဒုးပျီန့ၣ် ပုၢ်ဝဲၢ်တအိၣ်ဘၣ်. ကျိချံန့ၣ် တရ့ပုၢ်ဝဲၢ်ဘၣ်. ဒ်လဲၣ်နီၤ တခါန့ၣ် မၤတသ့ဘၣ်. ယဃ့ဘါထုကဖၣ်လၢ သုးခိၣ်ကျၢၢ်နၢၤဒါ ဒီးသုးဖိသံၣ်ဖိ KTLA ဒီးသုးက့လွံၢ် သုးခိၣ်အခွံ ဒီးသုးဖိအဖိအလံၤကိးဂၤဒဲး ပူၤဖျဲးဒီးတၢ်အၢတၢ်သီ တၢ်ဘျုး, မ်ယဆိၣ်ဂ့ၤသုကိးဂၤဒဲး. နံၤလၢအဂ့ၤ, နၤလၢအဂ့ၤ, ယပှၤကလုာ်. ကဲ, နဝဲဒၣ်တဟံၣ်လီၤ. နဝဲဒၣ် ဆၢဂ့ၤဆၢဝါက့ၤ ပှၤကွၢ်တၢ်ဖိ ပှၤကနၣ်တၢ်ဖိကိးနီၢ်ဂၤဒဲး, တၢ်ခဲလၢာ်လၢပှၤသးပှၢ်လဲၤခီဖျိဘၣ်တူၢ်ဘၣ်ဝဲန့ၣ်ဒီး လၢပစိၤလၢညါပှၤသီၣ်တဘိသဲဘၣ်, ပမ့ၢ်သီၣ်ဒီးပှၤသံလီၤ. ပှၤလၢအတဲတၢ်မ့ၢ်တၢ်တီ ပှၤမၤသံအီၤဆံးလဲၣ်, ပှၤမၤသံဘၣ်လီၤ. တုၤဒၣ်လဲာ်ပစိၤပဆၢကတီၢ်ခဲအံၤ ပတဲတၢ်မ့ၢ်တၢ်တီ ပဘၣ်တဲလၢပှၤထံပှၤကီၢ်လီၤ. ကီၢ်တဘ့ၣ်ဃီလၢပအိၣ်အပူၤန့ၣ် ပပှၤကညီန့ၣ် အၢထဲလဲၣ်သီထဲလဲၣ်န့ၣ်လီၤ. ယဆိကမိၣ်ပတတဲဘၣ်. အဃိဒီးပတဲလၢမၤဘၣ်က့ၤ, တၢ်တဘၣ်န့ၣ်မၤဘၣ်က့ၤ, နအိၣ်ဒၣ်ယါန့ၣ်လီၤ. အဃိန့ၣ်ဒီးတၢ်အၢတၢ်သီန့ၣ်ဒီးလၢပစိၤဧါ, လၢပမိၢ်ပၢ်ဖံဖုအစိၤ, ပဖုဂၤအံၤပှၤနံၣ် 60 70 လံ တဲဒၣ်ဝဲန့ၣ်လၢ ဝဲဒၣ် ကၠီသးဒ့ၣ် အူသးဒ့ၣ်န့ၣ်ဒီး လၢအမၤသံတၢ်ရဲၣ်တၢ်ကျဲၤအဖှဲးန့ၣ်ဒီး အဖိခွါလၢ Oliver, Oliver အဖိခွါလၢ ဖိလ့ မတၤယၢၤဒီး လၢကၠီလံ သုသ့ၣ်ညါလံ. အဃိန့ၣ်ဒီး ပတတဲလၢၤဘၣ်, သုသ့ၣ်ညါခဲလၢာ်လီၤ. အဃိဒီးဆၢဂ့ၤဆၢဝါကွၢ်တၢ်ဖိကိးနီၢ်ဂၤဒဲး, အိၣ်ဒၣ်လၢသုကစၢ်တၢ်ပဲာ်ထံနီၤဖးဒီးမၤလိမၤဒိးဒီးကနၣ်ဂ့ၤအဖီခိၣ်န့ၣ်လီၤ. ပစံၣ်ညီၣ်လိာ်ပသးတၢ်အိၣ်မူ ဆၢတဲာ်သးတၢ်အိၣ်မူတသ့ဘၣ်. အဃိဒီးတၢ်မ့ၢ်တၢ်တီသ့ၣ်တဖၣ်ဒီး ဖဲလၢပသ့ၣ်ညါဒီးတဲဖျါထီၣ်န့ၣ်လီၤ. အဃိဒီးဆၢဂ့ၤဆၢဝါကွၢ်တၢ်ဖိကိးနီၢ်ဂၤဒဲး, မ်သုကဘၣ်မနုၤတက့ၢ်. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်မ့ၢ် ပတၢ်ဆၢဂ့ၤဆၢဝါလိာ်သကိးပသးလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပတံၤသရၣ်လၢတဲဖျါထီၣ်တၢ်မ့ၢ်တၢ်တီ ဝဲဒီးယွၤကဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤဖဲန့ၣ်တက့ၢ်. တၢ်ဘျုး.